ဒီပုၢ်ဒီဝဲၢ် ဟါလၢအဂ့ၤ ကိးဂၤဒဲး နၤလၢအဂ့ၤမ့ၢ်နီၤ. တနၤညါဒုး ဟဲပာ်လီၤတၢ်ကစီၣ်ဒုးကစဲးခံတကဲး, သနာ်က့တၢ်ကစီၣ်လၢအလီၤတိၢ်လီၤဆီဒုးတအိၣ်နီတမံၤဘၣ်နီၤ. တနံၤညါလၢတၢ်ဂုၤတၢ်ဂၤ အိၣ်ဒၣ်တၢ်ကစီၣ်လၢဘၣ်ထွဲဘၣ်ဃးလၢထံဂုၤကီၢ်ဂၤ ဒီးကီၢ်ပူၤတၢ်အိၣ်သးတနီၤ, သနာ်က့တၢ်ကစီၣ်လၢကဟဲတဲပၠးဝဲဒၣ်ဒီပုၢ်ဒီဝဲၢ်တဟါညါဟီဒုးန့ၣ် ကမ့ၢ်ဝဲတၢ်ကစီၣ်လၢ ယဆိကမိၣ်ဒီပုၢ်ဒီဝဲၢ်ကညီဖိသ့ၣ်တဖၣ်န့ၣ် ကဘၣ်သူၣ်ဘၣ်သးဝဲနီၤ, ကသူၣ်မံသးမုာ်ဝဲလီၤ. ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ် KNU ကရၢခိၣ်လီၢ်လံၤ အဝဲဒၣ် မူတူစ့ဖိ အတၢ်လဲၤတုၤကဒီးဆူနေပြည်တော်လံနီၤ. ဒ်လဲၣ်ဒ်လဲၣ်အံၤဒီး အဝဲဒၣ် အဝဲသ့ၣ်အတၢ်လဲၤတၢ်ကျဲၤတၢ်ဖံးတၢ်မၤန့ၣ် မ့ၢ်ဒ်လဲၣ်, တၢ်ကစီၣ်အံၤဟးထီၣ်ဝဲဒၣ်ယံာ်ဝဲဒၣ် 13 နၣ်ရံၣ်လံ, 11 နၣ်ရံၣ်အိၣ်လံ, တၢ်ကစီၣ်ဝဲၤကျိၤဝဲၤဒ်တနီၤနီၤဒုးကဘိးဘၣ်ရၤလီၤဝဲကအိၣ်လံ, ဒီးကသ့ၣ်ညါထွဲတၢ်ဂ့ၢ်အိၣ်လံမ့ၢ်နီၤ. ဒီးပှၤလၢအလဲၤတုၤသ့ၣ်တဖၣ်အံၤ ကရၢတဘျုးဖုညါမ့ၢ်နီၤ. ဒီးတၢ်ကစီၣ်တၢ်ဂ့ၢ်တၢ်ကျိၤန့ၣ် ဒီပုၢ်ဒီဝဲၢ် ယကဖးပၠးန့ၢ်သုလၢပယီၤကျိာ်ကယီကယီဝံသးစူၤမ့ၢ်နီၤ. ယကွဲးတကဲခဲလၢာ်လၢၤဘၣ်အဃိဒီး အဝဲတၢ်ဆၢကတီၢ်တအါလၢၤဘၣ်အဃိဒီး တနံၤညါခရူလၢလဲၤ တၢ်ဟးက့ၤစဲးခံတစဲးဖိဖိန့ၣ်မ့ၢ်နီၤ. အဃိဒီးအဝဲဒၣ် ယကဖးပၠးသုလၢပယီၤကျိာ် မ့ၢ်တလဲၤသးလၢဘျ့ဘျ့ဆှီဆှီဘၣ်သနာ်က့ဒီး ယကရှဲပၠးဒီပုၢ်ဒီဝဲၢ်လၢ ဒ်အမ့ၢ်တၢ်ကစီၣ်တၢ်ပာ်ဖျါဝဲအသိးမ့ၢ်နီၤ. တၢ်ကစီၣ်န့ၣ် လၢယဃုန့ၣ် page အတၢ်ကွဲးန့ၣ် ဟးထီၣ်ဝဲခံခါ, ဟးထီၣ်ဝဲဒၣ်လၢ Tachileik တခါ, ဟးထီၣ်ဝဲလၢ Ayeyarwady တခါ, သနာ်က့န့ၣ် ဟံးန့ၢ်ဝဲလၢ Ayeyarwady တခါ တၢ်ကွဲးန့ၣ်လၢပှဲၤဒိၣ်တစဲးအဃိန့ၣ်လီၤ. တၢ်ဂ့ၢ်ခိၣ်တီတၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်ဒ်အံၤမ့ၢ်နီၤ. ကွဲးလီၤဝဲဒၣ်တၢ်ဆၢကတီၢ်ဒ်ယံာ် 12 နၣ်ရံၣ်လံ, ဒီးအဝဲဒၣ်မ့ၢ်ဝဲဒၣ် ကွဲးလီၤဝဲဒ်အံၤမ့ၢ်နီၤ, ဒီပုၢ်ဒီဝဲၢ် NCA ဖွဲ့တက်ရောက်ဖို့ NCA ပွဲတက်ရောက် ဗိုလ်ချုပ်ကြီး ယွင်စန်း KNU ဥက္ကဋ္ဌဟောင်း နေပြည်တော်ရောက် ခီပညီကွဲးလီၤဝဲနီၤ လၢ NCA တၢ်မၤဝဲ NCA အမူအံၤန့ၣ် အဝဲဒၣ် အဝဲသုးခိၣ်ဖးဒိၣ် ယွင်စန်းနီၤ, ယွင်စန်းန့ၣ် မ့ၢ်ဝဲဒၣ်ယိၤဒိၣ် RCSS အပှၤပၢၤလီၢ်ဆ့ၣ်နီၤအခိၣ်မ့ၢ်နီၤ, ဒီး KNU တဲဝဲဒၣ် အဝဲဒၣ်အပှၤပၢၤလီၢ်ဆ့ၣ်နီၤလဲၤတုၤဝဲလံနီၤ, အပှၤပၢၤလီၢ်ဆ့ၣ်နီၤလီၢ်လံၤလဲၤတုၤဝဲလံ. သနာ်က့တၢ်ခံဂၤမံၤဒိၣ်တစဲးနီၤ, အဝဲလၢကရၢအဂၤန့ၣ် ပှၤအဲၣ်ဒိးပာ်ဖျါဆိအီၤ, ပာ်ဖျါဆိလၢတၢ်ခံဂၤဒီးမံၤဒိၣ်တစဲးအဃိန့ၣ် ဒီးတၢ်ကစီၣ်အဖီလာ်န့ၣ် ကွဲးဝဲဒၣ်ဒ်အံၤ ဧရာဝတီ အောက်တိုဘာလ 13 ရက် 2023 မ့ၢ်နီၤ, ခီပညီန့ၣ် မ့ၢ်ဝဲဒၣ် ဧရာဝတီ တၢ်ကစီၣ် လါအီးကထိဘၢၣ် 13 သီ 2023 အနံၣ်နီၤ. တနိုင်ငံလုံး ပစ်ခတ်တိုက်ခိုက်မှု ရပ်စဲရေး သဘောတူစာချုပ် NCA လက်မှတ်ရေးထိုးခြင်း 8 နှစ်မြောက် အခမ်းအနား တက်ရောက် ရှမ်းပြည် ပြန်လည်ထူထောင်ရေးကောင်စီ RCSS ဥက္ကဋ္ဌ ဗိုလ်ချုပ်ကြီး ယွင်စန်းနဲ့ ကရင်အမျိုးသားအစည်းအရုံး KNU ဥက္ကဋ္ဌဟောင်း စောမူတူးစေးဖိတို့ ယနေ့တွင် နေပြည်တော်သို့ ရောက်ရှိလာကြောင်း သိရသည်နီၤ. အဝဲတၢ်မၤဝဲဒၣ်တၢ်ပတုာ်တၢ်ခး ကီၢ်ဒီတဘ့ၣ်တၢ်ပတုာ်တၢ်ခး တၢ်ဆဲးလီၤဝဲဒၣ်စုပနီၣ် ဘၣ်ဃးဝဲဒၣ်လၢ တၢ်သးလီၤပလိာ်တၢ်ဆဲးလီၤစုပနီၣ် NCA ပှၤလၢအဆဲးလီၤဝဲဒၣ်စုပနီၣ်လံာ်ဃံးဃာ်အံၤန့ၣ် လၢတၢ်ကမၤဝဲဒၣ်ပှဲၤထီၣ်ဝဲဒၣ် 8 နံၣ် တၢ်ကမၤဝဲဒၣ်အမူးတဘျီညါအံၤန့ၣ် အဝဲဒၣ်မ့ၢ်ဝဲဒၣ် အယိၤဒိၣ် ကဲခီပညီန့ၣ်ဒ်သိး အဝဲဒၣ် ပတဲဒ်လဲၣ် လၢမ့ၢ်ဝဲယိၤဒိၣ်တၢ်သူၣ်ထီၣ်က့ၤထံကီၢ်ကရၢမ့ၢ်နီၤ, တၢ်က့ၤသူၣ်ထီၣ်က့ၤထံကီၢ်ကရၢ RCSS အပှၤပၢၤလီၢ်ဆ့ၣ်နီၤ လၢအမ့ၢ်ဝဲ ဗိုလ်မှူးကြီး ကိးဝဲဒၣ် ယွင်စန်း ဒီး ကညီဒီကလုာ်စၢဖှိၣ်ကရၢ KNU ပှၤပၢၤလီၢ်ဆ့ၣ်နီၤလီၢ်လံၤ စီၤမူတူးစ့ဖိ ပှၤသ့ၣ်တဖၣ်အံၤန့ၣ် လဲၤတုၤဝဲဒၣ်ဆူ နေပြည်တော် လံန့ၣ်လီၤ. တဲဝဲဒၣ်လဲၤတုၤလီၤဝဲ နေပြည်တော် လံန့ၣ်လီၤ. ဒီးကွဲးကဒီးဝဲဒၣ်ဒ်လဲၣ်န့ၣ် ကွဲးကဒီးဝဲဒၣ်ဒ်အံၤမ့ၢ်နီၤ အဝဲ ၎င်းတို့နှင့်အတူ ပအိုဝ်းအမျိုးသားလွတ်မြောက်ရေးအဖွဲ့ချုပ် PNLO နယက ဗိုလ်မှူးကြီး ကိးဒၣ် ခွန်အာကန် ခွန်အာကန် လၢအမ့ၢ်ဝဲဒၣ် ပအိၣ်အဝဲဒီကလုာ် တၢ်ထူၣ်ဖျဲးကရၢ PNLO ပှၤခၢၣ်စးတဂၤလၢအမ့ၢ်ဝဲ အဝဲသုးခိၣ်ဖးဒိၣ် ခွန်အာကန်စ့ၢ်ကီး ဒီးလါဟူဒီမိုကရက်တစ် လါဟူဒီမိုကရက်တစ်အစည်းအရုံး LDU ဥက္ကဋ္ဌ စောလမုန် စောလမုန် ဒီးဒ်သိးအသိးစ့ၢ်ကီး လါဟူ အဝဲဒၣ် ကမျၢၢ်တၢ်ဘၣ်သး ကမျၢၢ်တၢ်ဘၣ်သး ကရၢလၢအမ့ၢ်ဝဲ LDU နီၤ အဝဲ Democratic အစည်းအရုံး LDU အဝဲပၢၤလီၢ်ဆ့ၣ်နီၤမ့ၢ်နီၤ လၢအမ့ၢ်ဝဲဒၣ် စောလမုန်စ့ၢ်ကီးလဲၤတုၤဝဲ ဒီးရခိုင်ပြည်လွတ်မြောက်ရေးပါတီ ဒီးရခၢၣ်ကီၢ်စဲၣ်တၢ်သဘျ့ကရၢလၢအမ့ၢ်ဝဲ ALP ခေါင်းဆောင်ဖြစ်ခဲ့ဖူးသူ ဦးခိုင်စိုးနိုင်အောင် ခီပညီပှၤလၢအကဲတ့ၢ်ဝဲဒၣ် ရခၢၣ်တၢ်သဘျ့ကရၢ ALP အခိၣ်လီၢ်လံၤတဂၤ လၢအမ့ၢ်ဝဲ ခိုင်စိုးနိုင်အောင် န့ၣ် လဲၤတုၤဝဲစ့ၢ်ကီး ဒီး မြန်မာနိုင်ငံလုံး မြန်မာနိုင်ငံလုံးဆိုင်ရာကျောင်းသားများ ဒီမိုကရက်တစ်တပ်ဦး ABSDF ဒုဥက္ကဋ္ဌ ရဲဘော်မျိုးဝင်းတို့လည်း နေပြည်တော်သို့ ရောက်ရှိလာကြောင်း သိရသည်. ဒီးပၣ်ဃုာ်စ့ၢ်ကီးဝဲဒၣ်ဒီး အဝဲကီၢ်ပယီၤကၠိဖိ အဝဲဒၣ် အဝဲတၢ်ကမျၢၢ်တၢ်ဘၣ်သးကရၢလၢအမ့ၢ်ဝဲ ABSDF တဖုန့ၣ်မ့ၢ်နီၤ သုသ့ၣ်ညါလီၤမ့ၢ်နီၤ အဝဲဒၣ် ABSDF အဝဲနီၣ်တယၢ်န့ၣ် အဝဲသုကထံၣ်ဘၣ်လီၤ ဖဲ ပ ပိာ်ကၠါမး လဲၤခးဝဲလၢညါအိၣ်တဘျီမး အဝဲနီၣ်တယၣ်ဘျးသးဂီၤဂီၤတခါဒံးဧါ, လၢအအိၣ်ဒီးထိၣ်ပှၢ်ဂီၤအခါန့ၣ် အဝဲတဒူၣ်အံၤန့ၣ် အနီၣ်တယၣ်န့ၣ် ဆူၣ်ကံအဖှဲးတဖှဲးန့ၣ် အခၢၣ်စးစ့ၢ်ကီးနီၤ အဥက္ကဋ္ဌ လၢအမ့ၢ်ဝဲဒၣ်အသုးဖိကိးဒၣ် မျိုးဝင်းနီၤ အခၢၣ်စး မျိုးဝင်း တဂၤ လဲၤတုၤဝဲစ့ၢ်ကီးလၢ နေပြည်တော် န့ၣ်လီၤ တဲဝဲဒၣ် ဒီးလၢတၢ်န့ၣ်အမဲာ်ညါန့ၣ် အာဏာသိမ်းမှု နှစ်နှစ်အကြာကာလအတွင်း အရပ်သားများအပေါ် အကြမ်းဖက်တိုက်ခိုက်မှုများ ဆက်တိုက်လုပ်ဆောင်နေသည့် စစ်ကောင်စီသည် NCA ရှစ်နှစ်မြောက်အခမ်းအနားကို အောက်တိုဘာလ 15 ရက်တွင် နေပြည်တော် ကျင်းပရန် ပြင်ဆင်လျက်ရှိသည် လၢခံနံၣ်အတီၢ်ပူၤ ပှၤလၢဟံးထီၣ်ဝဲတၢ်စိတၢ်ကမီၤ ဒီးသူဝဲတၢ်စုဆူၣ်ခီၣ်တကးလၢထံဖိကီၢ်ဖိကမျၢၢ်သ့ၣ်တဖၣ်အဖီခိၣ်လၢအမ့ၢ်ဝဲမီၤစိရိၤသုးတဖုအံၤန့ၣ် အဝဲသ့ၣ်ကမၤလၤကပီၤဝဲဒၣ် NCA ပှဲၤထီၣ်ဝဲဒၣ်ဃိးနံၣ်တနံၣ်အံၤအမူးတၢ်ရဲၣ်တၢ်ကျဲၤန့ၣ် ကမ့ၢ်ဝဲဒၣ်ဖဲ လါအီးကထိဘၢၣ် 15 သီအနံၤန့ၣ် အဝဲသ့ၣ်ရဲၣ်ကျဲၤကတီၤပာ်ဝဲဒၣ်န့ၣ်လီၤ တဲဝဲဒၣ်န့ၣ်မ့ၢ်နီၤ. ထို NCA ပွဲသို့ အပစ်ရပ်လက်မှတ်ထိုးထားသည့် ဆယ်ဖွဲ့မှာ RCSS, PNLO, LDU, ALP, ဒီမိုကရေစီအကျိုးပြုကရင်တပ်မတော် DKBA, ကရင်အမျိုးသားလွတ်မြောက်ရေးတပ်မတော် ငြိမ်းချမ်းရေးကောင်စီ KNU, KNLPC နှင့် မွန်ပြည်သစ်ပါတီ NMSP စသည့် ခုနစ်ဖွဲ့သာ တက်ရောက်ရရှိပြီး 2022ခုနှစ်က ကျင်းပသည့် ခုနစ်နှစ်ပြည့်ပွဲတွင်လည်း ဒီခုနစ်ဖွဲ့က တက်ရောက်ခဲ့ပါသည်. အခီပညီန့ၣ် ပှၤသ့ၣ်တဖၣ်လၢအပူၤကွံာ် လၢအဝဲသ့ၣ်ထိလီၤတံၢ်ဃာ်ဝဲ NCA အလံာ်ဟံးဃာ်လၢပှၤအဖုတဆံအကျါန့ၣ် လၢအမ့ၢ်ဝဲဒၣ် RCSS တၢ်ကရၢကရိ, PNLO တၢ်ကရၢကရိ, LDU တၢ်ကရၢကရိ, ALP တၢ်ကရၢကရိ, ဒီးအဝဲဒၣ် အဝဲပကတဲ democracy ကညီမၤဘျုးသုးမုၢ်ဒိၣ် အကျိုးပြုတပ်မတော် DKBA ဒီးအဝဲဒၣ် အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဒီကလုာ်စၢဖှိၣ်ကရၢလၢအမ့ၢ်ဝဲ KNU KNLA PC နီၤ တၢ်မုာ်တၢ်ခုၣ်ကီၣ်ကးကရၢ PC ပှၤသ့ၣ်တဖၣ်စ့ၢ်ကီးလဲၤပၣ်ဃုာ်ပၣ်ဂီၢ်ဝဲ ဒီးလဲၤထီၣ်တ့ၢ်ဝဲလၢမူးတၢ်ကမၤလၤကပီၤဘျီဝဲအံၤ တကးဘၣ်အမဲာ်ညါန့ၣ် ပှၤသ့ၣ်တဖၣ်အံၤစ့ၢ်ကီးလၢအပူၤကွံာ် ဖဲမဟိကတနံၣ်တၢ်မၤလၤကပီၤဝဲဒၣ် NCA မုၢ်နံၤ ပှဲၤထီၣ်ဝဲဒၣ်နွံဝီတဝီအခါစ့ၢ်ကီးန့ၣ် အဝဲသ့ၣ်မ့ၢ်ပှၤလၢလဲၤတ့ၢ်ဝဲဒၣ်စ့ၢ်ကီးလံန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ဝဲန့ၣ် ဟဲလီၤဝဲဒၣ်လၢ အဝဲဒၣ် ဧရာဝတီ ကွဲးဖျါထီၣ်ဝဲဒၣ်န့ၣ်လီၤ. အဃိသတးဒီး ပမ့ၢ်က့ၤကွၢ်ကဒါတကပၤမ့ၢ်နီၤ မ့မ့ၢ်လၢ အဝဲမူတူအတၢ်လဲၤဟီဒုဒီး တၢ်ပညိၣ်အတၢ်ထံၣ်ဒ်လဲၣ်ဟီဒု ပတယာ်တဘၣ်ဘၣ်. သနာ်က့ ပမ့ၢ်က့ၤကွၢ်အံၤလၢ KNU တၢ်ဘျၢလၢပာ်လီၤဝဲဒၣ်ဝဲခဲအံၤဒုန့ၣ် ထီဒါလီၤအသးဒီးအဝဲအတၢ်လဲၤဖးဒိၣ်ညါ, ဒီးပမ့ၢ်က့ၤကွၢ်ကဒါတပၤတပၤအံၤဒုန့ၣ် အဝဲမၤဘၣ်ဒိဝဲကညီလၤကပီၤဖးဒိၣ်တမံၤယဲမ့ၢ်နီၤ. တၢ်လၢတၢ်တဖုအံၤန့ၣ် အခီပညီန အဝဲဒၣ်ထူတလိၣ်လၢအလုၢ်အပှ့ၤအိၣ်ဖဲလဲၣ် အိၣ်လီၤတုၤလၢလီၤတဲာ်လၢအံသၣ်ပူၤလီၤဒုန့ၣ် မၤသး အဝဲမၤသး ပှၤမ့ၢ်သ့ၣ်ညါချုးန့ၣ်တညီဘၣ်မ့ၢ်နီၤ. လၢအပူၤကွံာ်န့ၣ်မ့ၢ်ဝဲဒၣ်တၢ်ထူးတၢ်တီၤအလုၢ်ဒိၣ်ပှ့ၤဒိၣ်တခါ လီၤတဲာ်လၢပှၤအံၣ်ကျါလီၤဒုန့ၣ် အလုၢ်အပှ့ၤန့ၣ်ယီၤလီၤ ပှၤမ့ၢ်သ့ၣ်ညါန့ၣ်မ့ၢ်နီၤ. ပှၤမ့ၢ်တသ့ၣ်ညါဘၣ်ဒု ပှၤကဆိကမိၣ်ဒိၣ်ကအိၣ်မ့ၢ်နီၤ. အဃိသတးန့ၣ် နလဲၤမၤဘၣ်အၢသးဒီးပှၤတဒူၣ်အံၤဟီဒုန့ၣ် အဘၣ်အၢနၤန့ၣ်ဒံး အဝဲဒၣ် ဆၣ်ဖိကီၢ်ဖိဒံး အဝဲသ့ၣ်မ့ၢ်ပှၤရၢပှၤစၢၤတဖုလၢဘၣ်တၢ်သ့ၣ်ညါလၢဟီၣ်ခိၣ်ဒီဖျၢၣ်လံ. ဘၣ်ဆၣ်သနာ်က့ နလဲၤမၤပာ်သဲးသးလီၤဒုန့ၣ် ဒီးနလဲၤကူလဲၤကၤစ့ၢ်ကီးဒီး နပှၤကလုာ်အကူအကၤဒီးအဝဲန့ၣ် နလဲၤပာ်ဖျါထီၣ်နၤတၢ်အဲၣ်တၢ်ပနီၣ်နာ်က့ အတၢ်အဲၣ်စၢၤနၤတအိၣ်န့ၣ် ဘၣ်ဒိဝဲနပှၤကလုာ်ဒီတကလုာ် အတၢ်လၤကပီၤ ဒီးခီပညီန့ၣ် ဘၣ်ဒိစ့ၢ်ကီးဝဲကရၢလၢအဝဲကဲတ့ၢ်ဝဲကရၢသ့ၣ်တဖၣ် အမံၤအသၣ်လၤကပီၤမ့ၢ်နီၤ. ခီပညီဒီး ဘၣ်တၢ်ထုးထီၣ်က့ၤအီၤလံ ဘၣ်တၢ်ပာ်ပတုာ်အီၤလံ ဘၣ်ဆၣ်သနာ်က့န့ၣ် အဝဲစဲးမၤဘံဘူဒံးတၢ်န့ၣ်မ့ၢ်နီၤ. အဃိသတးလၢတၢ်ဂ့ၢ်ဝဲအံၤဃီန့ၣ် ပြဿနာန့ၣ် ကထီကဒီးလီၤလီၤမ့ၢ်နီၤ. ဘၣ်မနုၤဃိဒီးလၢ အဝဲလဲၤဝဲထီဘိတဘိယူၢ်ဃီန့ၣ် မီၤစိရိၤသ့ၣ်အဟံးဝဲခီၣ်တဃာ်လီၤ. အဝဲပှၤသ့ၣ်တဖၣ်တုၤလၢအပၣ်ဃုာ်လံလီၤဒုန့ၣ် မီၤစိရိၤန့ၣ် အဲၣ်ဒိးဒုးဘၣ်ထွဲဝဲခဲလၢာ်လီၤ. အဃိသတးန့ၣ် တၢ်ထံၣ်ကမၣ်အိၣ်ထီၣ်လၢကညီဖိသ့ၣ်တဖၣ်အဖီခိၣ်ဒိၣ်ထီၣ်ဒိၣ်ဒိၣ်လီၤ. ဒီးပမ့ၢ်က့ၤကွၢ်ကဒါက့ၤဒီး အဝဲ အါတက့ၢ်မ့ၢ်နီၤ အဝဲမ့ၢ်တ့ၢ်ပှၤတဂၤလၢသ့ၣ်ညါတၢ်ခဲလၢာ်ခဲဆ့လီၤနီၤ. တမ့ၢ်လၢအလီၤသငဲၤဘၣ်တၢ်အံၤအပံမူနီၣ်လီၤ. သနာ်က့ဒီးအဝဲမၤဝဲဒ်အတၢ်ပညိၣ်အီၤဒုန့ၣ် ကမ့ၢ်ဒ်လဲၣ်အီၤဒုန့ၣ် ပတယာ်တဘၣ်ဘၣ်. ဒီးသနာ်က့ဒီးပမ့ၢ်က့ၤကွၢ်လၢ အတၢ်ပညိၣ်လၢအဘၣ်တီနဘၣ်မၢလၢမ့ၢ် online ကၤထီၣ်အံၤတၢ်ဘီ မ့တမ့ၢ်အမ့ၢ် online ဒီးဘျၢက့ၤထံတခါခါမးနီၤ အဝဲနထံကီၢ်ကဆီတလဲသးတသ့တကဲးတမှဲ မ့မ့ၢ်နတၢ်ပိၢ်စၢ်ပိၢ်ဒ်အံၤ နမ့ၢ် online ကၤဒီးဆ့ကၤဖဲယီၤသုးလါယီၤမးမးဒီး နတၢ်ဆီတလဲတအိၣ်ယံၤဘၣ် တၢ်ပီၢ်ဟ့ၣ်လီၤသးတအိၣ်ယံၤဘၣ်. အဝဲန့ၣ်နလဲၤဒီးဆ့ကၤပျိၢ်နာ်က့သ့ၣ်ဂ့ၤ ပတဲလၢတၢ်ကတိၤလၢအလၢာ်ဒီး လၢအပူၤကွံာ်ဒီး ဘၣ်ထွဲဘၣ်ဃးဒီးကရၢခါဒီး မ့ၢ်ပှၤတဂၤလၢမံၤဒိၣ်သၣ်ဒိၣ်နီၤ, မ့ၢ်စ့ၢ်ကီးခိၣ်နၢ်တဂၤလၢမၤတ့ၢ်တၢ်ထံကီၢ်ပှၤကလုာ်အဂီၢ် ခးတ့ၢ်ပယီၤ ဒီးပယီၤဒုးကသံဝဲလၢကထိလၢကယၤဒုးကမ့ၢ်, ဒီးမၤန့ၢ်ပယီၤတၢ်လီၢ်ကအိၣ်ဝဲစ့ၢ်ကီး ဘၣ်ဆၣ်သနာ်က့တုၤလၢ ခီပညီန့ၣ် တၢ်လၢဝၣ်ဘီၣ်န့ၣ် ဖဲအဝဲထီၣ်သီသီခါဒီးတပျီၤသးထီမ့ၢ်နီၤ, တပျီၤတပျီၤတပျီၤသးလီၤဒုန့ၣ် တုၤလၢအလၣ်မ့ၢ်ဃၢက့ၣ်လီၤလီၤဒုန့ၣ် အဝဲတထီန့ၢ်က့ၤဝၣ်ပှၢ်လၢၤဘၣ်. ဘၣ်ဆၣ်သနာ်က့န့ၣ် အဝၣ်တကလုာ်လၢတၢ်နၢမွဲမ့ၢ်ဘူၣ်အဖီခိၣ်ဒ်န့ၣ် အဝဲနးဒိၣ်န့ၢ်ဒံးဝၣ်လၢလၢဝဲဒၣ်အတပျီၤသးတဖၣ်န့ၣ် အဃိန့ၣ် ကဆီပှၢ်ယီၢ်လီၤကမျိၤန့ၣ် နဘီဘၣ်ကီ နီၤတၢ်တမံၤညါအံၤမ့ၢ်နီၤ. အဃိတၢ်န့ၣ် တၢ်လၢဘီးက့ၣ်န့ၣ် အတံၢ်ယံၤအီၤနာ်က့န့ၣ် အတဝံၣ်တသိလၢၤစ့ၢ်ကီးဘၣ်. သ့ၣ်တံၢ်ဝဲတံၢ်လၢအပှၢ်ဒိပှၢ်ယီၤယံၤအီၤန့ၣ် အဘဲထံဒၣ်လီၤမ့ၢ်နီၤ, အယၣ်သးတအိၣ် အရီၣ်တအိၣ်နီတမံၤလၢၤစ့ၢ်ကီး မ့ၢ်ဒၣ်တၢ်ဒ်လီၤမ့ၢ်နီၤ. အဃိတၢ်န့ၣ် မ့ၢ်မၤဃၢထီၣ်ဝဲဒၣ်ဟီၣ်ခိၣ်အတၢ်ထုးဃၢတခါစ့ၢ်ကီးလီၤ. ပမ့ၢ်က့ၤကွၢ်ဒီးတကပၤအီၤဒုန့ၣ် အဝဲလဲၤကဒီးလံမ့ၢ်နီၤ, လဲၤကဒီးလံ, အဝဲမဲာ်ဃံနါဃ့ဂ့ၤမးမ့ၢ်နီၤ. တၢ်ဝဲ အဝဲတမ့ၢ်တၢ်လၢအဂ့ၤလၢပကညီဖိအဂီၢ်ဘၣ်. သနာ်က့ဒီး အိၣ်ဒၣ်လၢ မ့ၢ်ဒၣ်ကျဲတဘိလၢအဝဲပာ်ဝဲဒၣ်တၢ်ပနီၣ်လၢကညီဖိကဘၣ်လဲၤဒိးလီၤကိးဆူဝ့ၢ်တကူၣ်ဒီးကနူးဒ့မးတၢ်သဘျ့အကျဲလီၤ. နမ့ၢ်လၢကီၢ်တၢ်သဘျ့န့ၣ် နကဘၣ်ဒုးန့ၣ်လီၤ. ဒ်လဲၣ်ဒ်လဲၣ်ဂ့ၤ နဘၣ်လဲၤဒီးသွံၣ်ထံသးသမူလီၤ. ပှၤထံပှၤကီၢ်အိၣ်ဒီးထံကီၢ်မးနီၤ, ထံဂုၤကီၢ်ဂၤခဲသ့ၣ်တဖၣ်န့ၣ် အိၣ်ဒီးအထံအကီၢ်လံ. မးန့ၣ် အသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်လဲၤလီၤသွံၣ်ထံဒီးသးသမူလၢတၢ်ဘၣ်တြီဆၢထံကီၢ်န့ၣ် နဲနတၢ်ပၢတၢ်ပြးမးတအိၣ် တၢ်တမံၤမးတအိၣ်ဘၣ်မ့ၢ်နီၤ. တဲလၢတၢ်အဂၤတဲတဂ့ၤမ့ၢ်နီၤ. န company နကျိၣ်နစ့လၢတၢ်ကပာ်ပနီၣ်န့ၣ် နလၢဟီၣ်ခိၣ်ဒီဖျၢၣ်တအိၣ်ဘၣ်, နအိၣ်ဒၣ်ဒ်လၢကီၢ်စဲၣ်ပတီၢ်တၢ်ပၢၢ်ဆၢပတီၢ်လီၤန့ၣ် အဝဲတမ့ၢ်လၢမီၤစိရိၤကပာ်ကဲနၤကပာ်လုၢ်ပာ်ပှ့ၤနၤဘၣ်မ့ၢ်နီၤ. အိၣ်ဒၣ်လၢနဘၣ်ကွၢ်ဆၢၣ်မဲာ်နဘၣ်ဒုးလီၤမ့ၢ်နီၤ. တမ့ၢ်လၢပှၤလီၤကီတၢ်ဒုးနီတဂၤဘၣ်, တၢ်ကညီတၢ်ပၢၢ်ဆၢတၢ်စးထီၣ်ခီၣ်ထံးခီၣ်ဘိဒ်အံၤလီၤအဃိန့ၣ် အဝဲန့ၣ်မ့ၢ်မၤဘၣ်ဒိစ့ၢ်ကီးဝဲဒၣ် KNU အပှၤလၢအဖီၣ်ထီၣ်မူဒါသ့ၣ်တဖၣ်ခဲအံၤစ့ၢ်ကီးန့ၣ် အဝဲလၢအဝဲတၢ်မၤအဃိန့ၣ် ဘၣ်ဒိဝဲစ့ၢ်ကီးဃုာ်ခဲလၢာ်အဂ့ၢ်န့ၣ်လီၤ. အဲၣ်ဒိးတဲဘၣ်ဒီပုၢ်ဒီဝဲၢ်ဒ်န့ၣ် ဒ်လဲၣ်ဒ်လဲၣ်အီၤဒီး အဝဲလဲၤလံမ့ၢ်နီၤ, တုၤလံဒီးအဝဲကလဲၤမၤဝဲဒ်လဲၣ်မ့ၢ်နီၤ. တၢ်လၢပဒဲန့ၣ် ဖူလၢပနၢ်သူပနၢ်ဝါအကဆိယံာ်ယံာ်ဒီး ကလီၤတဲာ်လၢပနၢ်ကြၢ်ပဒုးဘူးထီၣ်လီၤမ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုလီၤ. တဟါညါဒ်တၢ်ကစီၣ်ဒ်မ့ၢ်ဒၣ်ထဲလီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး.